လၢအဂ့ၤ ဒီပုၢ်ဝဲၢ်ကညီဖိခဲလၢာ်ခဲဆ့, မိၢ်ယမိၢ်ယပၢ်ဖံဖု, ခိၣ်နၢ်သရၣ်သမါ ဒီးတံၤသကိးဒီးအဖိဒိၣ်ကၢ်လံၤ, ဒီးဒီပုၢ်ဝဲၢ်ကညီဖိလၢ ဂ့ၤဘါယၤ လၢတၢ်ကစီၣ်ဒီးတၢ်ပဲာ်ထံနီၤဖး စံးဘျုးသုအဒိၣ်အအါန့ၣ်လီၤ. ယအိၣ်ဒီးတၢ်ကစီၣ်တခါဒီးလၢ မၤတံၤဆိ online အဝဲဒၣ်အံၤမ့ၢ်ဝဲဒၣ်လၢကီၢ်ကၠီၣ်တဲၣ်အထံရူၢ်ကီၢ်သဲး တၢ်ကစးထီၣ်ဒီးအခီၣ်ထံးခီၣ်ဘိလၢတၢ်က debate ဒီးအဂ့ၢ်အကျိၤဒီး ကဲဝဲဒၣ်နံၣ်သီလၢ dry month 1 တၢ်ဖျဲးတၢတမတီၢ် ကစးထီၣ်ဘၣ်ဝဲဒၣ်ဖဲ အဝဲဒၣ် December line ပကတဲမးနီၤ, တၢ်ကစီၣ်ဃီဒီးကွဲးဝဲဒၣ်ကမံးတံာ် ဘၣ်ဃးလၢထံရူၢ်ကီၢ်သဲး ကီးဃ့ထံၣ်လီၤအသးဒီးတၢ်ဒိၣ်ပှၤပၢၤလီၢ်ဆ့ၣ်နီၤ လၢအမံၤလၢဝါနီၤ ကွဲးဖုၣ်ဝဲဒၣ်နီၤ, နီၢ်ကီၢ်န့ၣ် ဝါမူဟါမးနီၤ, အ last name န့ၣ် မၣ်ထါနီၤ, ဒ်သိးလၢ က ကၠီထီၣ်ဒီးကွၢ်ထံကွၢ်ဆးက့ၤတၢ်ဂ့ၢ်ဘၣ်ဃးလၢ တၢ်ဘှီဘၣ်က့ၤထံကီၢ်အတၢ်ဘျၢ အနီၣ်ဂံၢ် 2 5 6 ဒီးကအိးထီၣ်န့ၢ်စ့ၢ်ကီးဝဲဒၣ်ကမံးတံာ်တဖုလၢကဟဲနုာ်ဃီၤဒီးကဒုးအိၣ်ထီၣ် အကကွဲးဘၣ်ထီၣ်က့ၤတၢ်သိၣ်တၢ်သီတၢ်ဘျၢဒီးတရၢးပၠးကွၢ်ဝဲဒၣ်န့ၣ် တဲဝဲဒၣ်ဖဲ 2025 န့ၣ် ကန့ၢ်သိဘၣ်က့ၤတၢ်ဘျၢလၢအသီတဘ့ၣ်န့ၣ်လီၤ. ဒီးပှၤလၢအကတိၤတၢ်တဂၤအံၤနီၤ တဲဝဲဒၣ်ဒ်အံၤ, အဝဲဒၣ်မံၤဝဲဒၣ်လၢ Parit နီၤ, Parit Wacharasindhu အဝဲဒၣ်မ့ၢ်ဝဲ ပတဲယၤလဲၣ် ဘျီၣ်ဝါအကရူၢ်လၢ party တကပၤနီၤ, မူဒါလၢ ဘျီၣ်ဝါတကပၤန့ၣ် မ့ၢ်ဝဲကမံးတံာ်အပှၤပၢၤလီၢ်ဆ့ၣ်နီၤတဂၤ လၢတၢ်ကဒုးလဲၤထီၣ်လဲၤထီဒီးဘှီဘၣ်က့ၤဝဲထံရူၢ်ကီၢ်သဲးလၢကီၢ်ကၠီၣ်တဲၣ် အတၢ်ခးထီၣ်ခီၣ်ခးဆူညါ အဝဲအိၣ်ဝဲဒၣ်လၢ People's အ party န့ၣ်လီၤ. ဒီး တၢ်လၢတၢ်ဘျၢ 2 5 6 န့ၣ် စံးတၢ်န့ၣ် အဝဲဒၣ်န့ၣ် ပျဲတၢ်ခွဲးတၢ်ယာ်လၢပှၤလၢအိၣ်ဒီးတၢ်ကူၣ်ဘၣ်ကူၣ်သ့ကဟဲပတံထီၣ်ဒီးကွဲးဘၣ် ကွဲးမ့ၢ်ထီၣ်က့ၤဝဲဒၣ်ထံကီၢ်တၢ်ဘျၢလၢ အဘၣ်ဒိဆါတလၢအတကြၢးဘၣ်ဒီးအတကဲဘျုးဘၣ်သ့ၣ်တဖၣ်န့ၣ်လီၤ. တဲဝဲဖဲ 25 သီလါ November န့ၣ်နီၤ လၢတၢ်လီၢ် မဟါတနံၤန့ၣ်သနီၤ လၢဘျီၣ်ဝါန့ၣ် Parit Wacharasindhu န့ၣ် အဝဲဒၣ်မ့ၢ်စ့ၢ်ကီးဝဲ ပှၤကတိၤစဲဒၣ်လၢ ဖၣ် People အဖၣ်တကပၤနီၤ ဒီးမ့ၢ်ဝဲဒၣ်ပှၤပၢၤလီၢ်ဆ့ၣ်နီၤတဂၤလၢတၢ်ဘှီဘၣ်က့ၤ အတၢ်ဒုးလဲၤထီၣ်လဲၤထီ ဆီၣ် ဃုကျဲဒီးဟူးဂဲၤလဲၤထီၣ်လဲၤထီလၢတၢ်ပၢတၢ်ပြးတကပၤအဝဲအမူဒါ ဒီးလၢတၢ်စ့ပၠးဒုးနၢ်ပၢၢ်က့ၤကမျၢၢ်ဖိဒီးပှၤလၢထံပူၤကီၢ်ပူၤသ့ၣ်တဖၣ်နီၤ အဝဲမူဒါဖးထီညါ ဘၣ်တၢ်ကွဲးအီၤဒ်န့ၣ် ဒီးတဲဝဲဒၣ် တကးဒံးဘၣ်န့ၣ် တၢ်ဂ့ၢ်တခါအံၤကဘၣ် မ့ၢ်စ့ၢ်ကီးလၢထံဖိကီၢ်ဖိအတၢ်စုလီၤဃုကဘၣ်အိၣ်စ့ၢ်ကီးနီၤ ဒီးအဝဲပာ်ဖျါထီၣ်ဝဲဒၣ်ဖဲ ပကတဲမးကၢ်အံၤနီၤ ဖဲ 27 သီ အနၣ်ရံၣ် 10 န့ၣ်နီၤ အဝဲကလဲၤထံၣ်လိာ်သးဒီးတၢ်ဒိၣ်ပှၤပၢၤလီၢ်ဆ့ၣ်နီၤ ပကိးမးလၢ ဝါမူဟါမးနီၤ မၣ်ထါနီၤ ประธานผู้แทนราษฎร တဂၤန့ၣ် ပတဲမးလၢ ประธานรัฐสภา နီၤ တၢ်လၢ ประธานรัฐสภา န့ၣ် အိၣ်ခံပတီၢ် ဘျီၣ်ထီဒီးဘျီၣ်ဝါနီၤ ပတဲမးလၢဘျီၣ်ဖုၣ်ဘျီၣ်ထီ ဒီးဘၣ်မတၤဒ်လဲၣ်လၢ Parit Wacharasindhu တဂၤအံၤ ကၠီထီၣ်တၢ်ဂ့ၢ်တခါဘူၣ်န့ၣ် ခီဖျိလၢအဝဲတၢ်ထံၣ်န့ၣ် လီၤပလီၢ်ဝဲဒၣ်ဒီး ဖုၣ်ထါအ party လၢကဘှီဘၣ်က့ၤထံကီၢ်အတၢ်ဘျၢ ဒ်သိးလၢ ပဟ့ၣ်တၢ်အဒိညီညီ ဒ်သိးလၢတၢ်ကမၣ်တစဲးတမှဲၤဒီး ဘၣ်ဒိသံကွံာ်ညီပှၤ party ဒီးဘၣ်ဒိသံကွံာ်ညီပှၤမၤထံရူၢ်ကီၢ်သဲးသ့ၣ်တဖၣ်တၢ်တခါန့ၣ် ဆူၣ်တလၢ အိၣ်တဘျုးကပၤမး နီၢ်ကီၢ်ဃီန့ၣ် အဝဲဒၣ်ကဘၣ်ကၠီဖျါထီၣ်က့ၤဝဲပှၤလၢတထံၣ်ဃုဘၣ်ဒီးအိၣ် ထံၣ်ဃုဒီးအိၣ် ပှၤမၤတၢ်ကစီၣ်န့ၣ် နီၢ်ကီၢ်န့ၣ် တၢ်တခါအံၤန့ၣ် ကဲထီၣ်ဝဲအသးနီၤ ဝံသးစူၤနီၤ ကဲထီၣ်ဝဲအသးခီၣ်ထံးလၢ Move Forward Party အတၢ်ကရၢကရိဒီး ဖုၣ်ထါအတၢ်ကရၢကရိလၢအပူၤကွံာ်လံနီၤ. အဃိသတးန့ၣ် တၢ်ဂ့ၢ်တခါအံၤလၢအပူၤကွံာ်န့ၣ် ဘၣ်တၢ်ပာ်ပတုာ်ပာ်စၢၤအီၤ အခီပညီ စိာ်ခီ ဘၣ်တၢ်ကၠီၣ်ခီလၢတၢ်အိၣ်ဖှိၣ်ဆူနံၣ် ခဲမဟိတနံၣ်အဃိသတးန့ၣ်နီၤ ဆၢကတီၢ်ဘၣ်ဝဲဒၣ်လၢတဘျီညါအံၤလၢတၢ်ကဘၣ်သမံသမိးဒီးကွၢ်ထံကွၢ်ဆးက့ၤ ဒီးဒူဖိသဝီဖိအတၢ်ထံဖိကီၢ်ဖိအတၢ်ခွဲးတၢ်ယာ် ဒီးပှၤမၤထံရူၢ်ကီၢ်သဲးအတၢ်ခွဲးတၢ်ယာ် ဒီးတၢ်လၢအဘၣ်ဒိဆါသ့ၣ်တဖၣ် တၢ်လၢတၢ်ဟ့ၣ်တၢ်ကမၣ်လၢအဆူၣ်သ့ၣ်တဖၣ် ကဘၣ်တၢ်ပဲာ်ထံနီၤဖးက့ၤအီၤ ခီဖျိလၢတၢ်ဘျၢတဘ့ၣ် တမ့ၢ်လၢဆီတလဲ တမ့ၢ်လၢကွဲးထီၣ်လၢအသီတမ့ၢ်ဘၣ် တလဲက့ၤ ဘၣ်တၢ်ဂဲၤလိာ်ဃာ်ဃ့ၣ်ညါပှၤလၢ ပတဲယၤလဲၣ် တၢ်ဂဲၤလိာ်ခီဖျိလၢ Move Forward Party အဃိသတးန့ၣ် ပှၤဆီၣ်တံၢ်မၤနၢၤအီၤ ပှၤဒိသံအီၤလၢတၢ်ဂ့ၢ်တခါအံၤလၢကမၤလီၤမၢ်တၢ်ပၢတၢ်ပြး လၢအအိၣ်ဒီးလိၣ်ဒီးပာ်နီၢ်ကီၢ်တမ့ၢ်ဘၣ်, တမ့ၢ်ဘၣ်. အဝဲ ထံကီၢ်တဘ့ၣ်ဂ့ၤတဘ့ၣ်ဂ့ၤ ထံကီၢ်တၢ်ဘျၢလၢအဆူၣ်အကိၤလၢအဘၣ်ထံးဘၣ်ဒိပှၤလၢအဂဲၤထံဂဲၤကီၢ်လၢပှၤထံဖိကီၢ်ဖိဃုထၢထီၣ်အီၤဒီးကဘၣ်ဟဲပၢဟဲပြးတၢ်သ့ၣ်တဖၣ်ဒီးထံဖိကီၢ်ဖိအတၢ်လီၤတူာ်လီၤကာ်တစဲးတမှဲးဒီးကဘၣ်တူၢ်တၢ်ဖးဒိၣ်ဖးလံၤသ့ၣ်တဖၣ်န့ၣ် ပှၤခိၣ်ပှၤနၢ်သ့ၣ်တဖၣ်အံၤ အမူဒါအိၣ်ဝဲဒၣ်လၢကဘှီဆှဲဒီးမၤဂ့ၤထီၣ်က့ၤဝဲထံကီၢ်တၢ်ဘျၢန့ၣ်လီၤ. ကိးဝဲဒၣ်လၢ กฎหมายรัฐธรรมนูญ မ့ၢ်ထံကီၢ်တၢ်ဘျၢတဘ့ၣ်လၢပၢတၢ်ဒိၣ်ကတၢၢ်လီၤ. အဝဲ တၢ်ဂ့ၢ်တခါအံၤ ဖၣ်တံၣ်ခံဖၣ်ထံၣ်ဃုာ်ဝဲ လၢအပူၤကွံာ်န့ၣ် ဖုၣ်ထါဖၣ်တံၣ် ဃ့ပူၤဖျဲးအသး ထံၣ်ဃုာ်ဝဲ ဟ့ၣ်ထီၣ်တကိးလီၤ. ဘၣ်ဆၣ်နာ်က့ ခွံပူၤက့ၤအခိၣ်ဒီး ပှၤလၢအဘၣ်တူၢ်က့ၤတၢ်န့ၣ် အိၣ်ဝဲဒၣ် Move Forward Party လၢအပူၤကွံာ်နီၤ. တၢ်တဘျီညါအံၤနီၤ မ့ၢ်ဝဲဒၣ်တၢ်ပနီၣ်လၢအဂ့ၤခါဆူညါ Paris န့ၣ်စံးဝဲဒၣ်ဒ်အံၤနီၤ ကလဲၤအိၣ်သကိးကတိၤသကိးတၢ် ဒီးတၢ်ဒိၣ်ပှၤပၢၤလီၢ်ဆ့ၣ်နီၤ ဘၣ်ဃးလၢတၢ်ဂ့ၢ်အဒိၣ်အယိာ်အကွဲးသ့ၣ်တဖၣ်ခဲလၢာ်ခဲဆ့ အဃိသတးန့ၣ် သးတဲသကိးဘၣ်တၢ်ဒီး တၢ်ဒိၣ် ပတဲဒ်လဲၣ်နီၤ စံၣ်ညီၣ်ကွီၢ်အပှၤပၢၤလီၢ်ဆ့ၣ်နီၤဝံၤလံလၢအပူၤကွံာ်နီၤ အဃိသတးန့ၣ် ထံၣ်လၢအကြၢးအဘၣ်ဝဲဒၣ်လၢပကကၠီၤထီၣ်က့ၤအီၤဒီး ကလဲၤနုာ်ဃီၤဒၣ်ဝဲလၢ ဘျီၣ်ဝါကရူၢ်တၢ်အိၣ်ဖှိၣ်ပူၤ မ့ၢ်ဝံၤဘျီန့ၣ် မ့ၢ်ဖျိတဘျီဃီဃီန့ၣ် တၢ်ကဘၣ် အရၤလီၤဝဲတၢ်ခွဲးတၢ်ယာ်လၢထံပူၤကီၢ်ပူၤဒီးပှၤသဝီဖိန့ၣ် ကဘၣ်လဲၤဟ့ၣ်တၢ် right ကဘၣ်လဲၤထံၣ်ဃုာ် အီၤထံၣ်ဃုာ်ဒီးတၢ်ဘျၢတဘ့ၣ်လၢတၢ်ဘှီဘၣ်က့ၤအီၤဧါန့ၣ် ပှၤသဝီဖိမ့ၢ်ထံၣ်ဃုာ်မ့ၢ်အါန့ၣ် တၢ်ဘျၢတဘ့ၣ်အံၤ ကဘၣ်တၢ်သူအီၤ တနာ်က့တကးဒံးဘၣ် ပှၤမၤတၢ်ကစီၣ်သံကွၢ်အီၤဒံး တဲဝဲဒၣ်ဘၣ်သူတၢ်ဆၢကတီၢ် 6 လါတုၤလၢ 12 လါညါန့ၣ် နတအိၣ်ဒီးတၢ်ဘၣ်ယိၣ်ဘၣ်ဘှီယၤ အိၣ်ဒီး สว တမတီၢ်ဒံး วุฒิสมาชิก တမတီၢ်ဒံး တဲဝဲဒၣ်တၢ်ဘၣ်ယိၣ်ဘၣ်ဘှီဒုးအိၣ်ဝဲနီၤ Paris န့ၣ် တဲဝဲဒၣ်ဒ်န့ၣ် ဘၣ်မနုၤလဲၣ်လၢအပူၤကွံာ်ပတၢ်ဘျၢလၢအတဖျိဘၣ်သ့ၣ်တဖၣ်န့ၣ် လဲၤခးတံၢ်ဝဲသး ပှၤဒဲးလီၤတဲာ်ပတၢ်န့ၣ် မ့ၢ်ဝဲဒၣ် สว တဖုန့ၣ် ဒီးတၢ်တဘျီညါပနၢ်သပှၢ်တၢၢ်လၢ အဝဲကထံၣ်တၢ်ဘျုးတၢ်ဖှိၣ်ဒီးတၢ်အရ့ဒိၣ်ကတၢၢ်လၢထံကီၢ်ဒီးထံဖိကီၢ်ဖိလၢ အမ့ၢ်ဝဲဒၣ်ထံကစၢ်ကီၢ်ကစၢ်အတၢ်ဘၣ်သးန့ၣ်လီၤ. Paris န့ၣ် နာ်ဝဲဒၣ်ဒ်န့ၣ် ဒီး တၢ်တခါအံၤမ့ၢ်ဝံၤ အဝဲသ့ၣ်ထီၣ်လၢဘျီၣ်ဝါကရူၢ်တၢ်အိၣ်ဖှိၣ်လၢ สส member လၢဘျီၣ်ဝါမ့ၢ်ဝံၤန့ၣ် ကဘၣ်ထီၣ်ကဒီးဝဲဒၣ်လၢ สว ပတီၢ်ဒီး မ့ၢ်ဖျိဒမးန့ၣ် ထံဖိကီၢ်ဖိန့ၣ် တၢ်ကရၤလီၤန့ၢ်က့ၤအီၤလံာ် ဒ်သိးပှၤဃုထၢခိၣ်နၢ်န့ၣ် နဘၣ်လဲၤဃုထၢထံကီၢ်တၢ်ဘျၢ ဘၣ်ယိၣ်ဘၣ်ဘှီလၢ ဘျီၣ်ထီကရူၢ်န့ၣ် အဝဲသ့ၣ်အဖှဲးအိၣ်အါမးနီၤ ပှၤတဒူၣ်န့ၣ် အိၣ်ဃုာ်ဒီးဟဲလၢ တဘျုးကပၤ လၢပှၤဖီၣ်စိဖီၣ်ကမီၤ ပှၤလၢအထံၣ်ဃုာ် ပှၤလၢအတြီတၢ် ပှၤလၢအတၢ်ဘျုးတၢ်ဖှိၣ် သးအုးဝဲလၢကလီၤမၢ်ဝဲဆှၢထီၣ်ခၢၣ်စးလၢကဟဲမၤတၢ်လၢအဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ပကတဲမးလၢနၢ်ပၢၢ်ညီ ဒီးယတဖးညီခဲလၢာ်ခဲဆ့လၢၤဘၣ် ယဖးဝံၤတဘျီခံဘျီဒီး ယအဲၣ်ဒိးဟဲ တဲနၢ်ပၢၢ်က့ၤညီကန့ၣ် ပကတဲမးလၢအချ့ ဒီးမ့မ့ၢ်လၢ สว တကပၤခီန့ၣ် สส တကပၤခီန့ၣ် တၢ်ကီန့ၣ် အိၣ်စှၤ တၢ်ဘၣ်ယိၣ်ခီန့ၣ် အိၣ်အါလၢ สว တကပၤနီၤ လၢအပူၤကွံာ်န့ၣ် အိၣ်ဝဲအဂၤ 250 နီၤ အခီပညီန့ၣ် ခါခါအံၤန့ၣ် မ့ၢ်န့ၢ်ဝဲဒၣ် 67 ဂၤလၢထံၣ်ဃုာ်န့ၣ် တၢ်ဘျၢတဘ့ၣ်အံၤ ကဘၣ်တၢ်ဘှီဘၣ်အီၤလီၤတံၢ်လီၤဆဲး ဘှီဘၣ်ဝံၤက့ၤဃီ ကဘၣ်တၢ်သမံသမိးကွၢ်ဒီးတဘျီဒီး ဒီး Paris Watcharasingn န့ၣ် အဝဲသ့ၣ်ဒီးအကမံးတံာ်ဖးဒိၣ်တဖုန့ၣ် ထံၣ်ဝဲဒၣ်လၢတၢ်ကဲဘျုးနီၢ်နီၢ်လၢထံဖိကီၢ်ဖိအဂီၢ်ဒီး ကြၢးလၢပမၤဝံၤကွံာ်ဖဲ နံၣ် 2025 န့ၣ်လီၤ. ปี 70 နီၤ, ဝံသးစူၤ 2026 နီၤ, ปี 67 68 69 3 နံၣ်ပူၤကွံာ် ဝံသးစူၤနီၤ, လၢ နံၣ် 2024, 25, 26 ဒီးမ့မ့ၢ်လၢ 2567 ခါ 68 69 70 အိၣ်ဒံးဝဲဒၣ် 3 နံၣ်ဆူအမဲာ်ညါ, ဝံသးစူၤ ယတဲတၢ်မုၢ်ကီၢ်လၢတနံၣ်ဆူမဲာ်ညါတမ့ၢ်ဘၣ်. ဖဲ 3 နံၣ်ဆူအမဲာ်ညါန့ၣ် တၢ်ဘျၢတဘ့ၣ်အံၤ ကဝံၤဝဲဂ့ၤဂ့ၤဘၣ်ဘၣ်, တုၤမ့ၢ်လၢ ထံဖိ အဝဲဒၣ်ဘျီၣ်ဝါစီၤစီၤအမ့ၢ်ဘၢထံၣ်ဃုာ် ဒီးထီၣ်လၢစီၤဝီထံၣ်ဃုာ်န့ၣ် ကဘၣ်တၢ်ဃုထၢထီၣ်ဝဲဒၣ်ပှၤလၢအကဟဲကွဲးထံကီၢ်တၢ်ဘျၢ ကဟဲဝဲဒၣ်လၢပှၤကူၣ်ဘၣ်ကူၣ်သ့တကပၤဒီးတကပၤ, ကကွၢ်ထံကွၢ်ဆးက့ၤဝဲတၢ်ဘျၢ, ဒ်သိးယတအဲၣ်ဒိးတဲအါလၢၤဘၣ်နီၤ, တနီၤနီၤအဝဲဘၣ်ဃးဒီးနူၢ်ထီၣ်ပြးသးအဂ့ၢ်အကျိၤစ့ၢ်ကီးနီၤ. အဃိသတးန့ၣ် တၢ်သိၣ်တၢ်သီတၢ်ဘျၢလၢအဆူၣ်တလၢကိၤတလၢ လၢတကြၢးဘၣ်ဒီး ကမၤလီၤကၢ်က့ၤ ဒီးပှၤပၢထံအီၣ်ကီၢ်အဒိ ဒ်သိးလၢပှၤလၢအဒိးခီၣ်ယွဲအသးသ့ၣ်တဖၣ် ထံဖိကီၢ်ဖိဃုထၢအီၤန့ၣ် တလံၣ်တပျၢ်ပှၤတၢၣ်ဒိၣ်ဒိၣ်ဆံးဆံးလီၤဒီး ဘၣ်တၢ်ဖၠူးကွံာ်အီၤ အဝဲဒၣ်န့ၣ် မ့ၢ်တၢ်လၢအဆူၣ်တလၢတကြၢးဝဲဘၣ်, ဒီးတဘျုးမံၤဘၣ်ဃးလၢ ဒူသဝီအတၢ်ခွဲးတၢ်ယာ် လီၤဆီဒၣ်တၢ်ပှၤလၢအအိၣ်တၢ်လီၢ်လၢကစၢၢ်ခိၣ်ကလိကျါ အိၣ်ဘူးဒီးသ့ၣ်ပှၢ်တၢ်လီၢ်တၢ်ကျဲ မ့ၢ်ဂ့ၤ, ဒီးအဟီၣ်ခိၣ်အလံာ်အလဲၢ်အတၢ်ခွဲးတၢ်ယာ်တအိၣ်ဘၣ်သ့ၣ်တဖၣ်န့ၣ် ထံကီၢ်တၢ်ဘျၢတဘ့ၣ်အံၤလီၤ. ပှၤမ့ၢ်ဘှီဘၣ်တဘျီဃီဃီန့ၣ် ကကဲဘျုးက့ၤဝဲဘၣ်မတၤဒ်လဲၣ်, People's အ party လၢအမ့ၢ် Move Forward Party လၢအပူၤကွံာ်န့ၣ် အဝဲကျဲးစၢး ကၠီၣ်ထီထီၣ်က့ၤ ဟ့ၣ်လီၤကဒါက့ၤ ထံဖိကီၢ်ဖိအတၢ်ခွဲးတၢ်ယာ် ဒ်သိးလၢ ထံကီၢ်တၢ်ဘျၢစံးဝဲလၢ အဝဲမ့ၢ်ပှၤတဒူၣ်လၢ ထံကစၢ်ကီၢ်ကစၢ်လီၤ. ထံကစၢ်ကီၢ်ကစၢ်န့ၣ် မုၢ်တနံၤညါအံၤ မုၢ်မဆါတနံၤညါအံၤ တၢ်ခွဲးတၢ်ယာ်တအိၣ်ဘၣ်, တၢ်ပၢတၢ်ပြးသ့ၣ်တဖၣ်ဒိးကထၢဒီးဒီဝဲဒိးဝဲဒၣ်ထံဖိကီၢ်ဖိအခိၣ်အတလၢ ဆူၣ်တလၢကိၤတလၢအဃိသတးန့ၣ် ဖုၣ်ထါအ party မ့ၢ်ဂ့ၤ, People's အ party မ့ၢ်ဂ့ၤန့ၣ် ထံၣ်ဝဲဒၣ်လၢမ့ၢ်တၢ်လၢအဆူၣ်အကိၤလၢ ပှၤဂဲၤထံဂဲၤကီၢ်အဂီၢ်မ့ၢ်ဂ့ၤ ဒီးလၢထံဖိကီၢ်ဖိအဂီၢ် ကြၢးလၢတၢ်ကဘှီဘၣ်က့ၤအီၤန့ၣ်လီၤ. ဒီးတၢ်တဘျီညါအံၤအီၤ အဝဲဒၣ် Paris Watcharasin ဒီးအပှၤကမံးတံာ်လၢကၠီၣ်ထီၣ်တၢ်ဂ့ၢ်တခါအံၤ တဲဝဲဒၣ်တၢ်တဘျီညါအံၤ ကမ့ၢ်ဝဲတၢ်မၤကွၢ်ဝဲဒၣ် စဝီ လၢစီၤစီၤအဖီခိၣ်တမတီၢ်လၢအမ့ၢ်မူဒါအိၣ်လၢကကွဲးထံကီၢ်တၢ်ဘျၢတဒူၣ်န့ၣ် တၢ်မၤကွၢ်စံးတၢ်န့ၣ် မ့ၢ်အအဲၣ်ထံဖိကီၢ်ဖိနီၢ်ကီၢ်ဧါ, မ့ၢ်အအဲၣ်ဝဲထဲလၢထးခိၣ်ဒီးအဲၣ် ပှၤဒိၣ်စိဒိၣ်ကမီၤ ဒီးအဲၣ် ပှၤအတၢ်ဘၣ်ဘျုးအါနီၢ်မ့ၢ်အထံၣ်တၢ်အရ့ဒိၣ်ဧါ, အဝဲမ့ၢ်တၢ်ဒိးစဲးကွၢ်လၢပှၤတဖုန့ၣ်အဂီၢ် လီၤတံၢ်လီၤဆဲး. အဃိသတးန့ၣ် တၢ်ဆၢကတီၢ်ဝဲအံၤ ဘၣ်တၢ်စးထီၣ်တဲအီၤလံဒီး တသီခံသီတလါဆူအမဲာ်ညါန့ၣ် ပကထံၣ်ဘၣ်တၢ်ကစီၣ်လၢကဟးထီၣ်ဝဲဒီးကဘၣ်တၢ်လဲၤစံးကတိၤအီၤ ဒီး debate သကိးအီၤလၢတၢ်ကစီၣ်သန့မ့ၢ်ဂ့ၤ, ဒီးလၢဘျီၣ်ဝါကရူၢ်မ့ၢ်ဂ့ၤ, တၢ်ဖျဲၣ်အီၤမ့ၢ်ဘၣ်မ့ၢ် ဘၣ်ဘျီးဘၣ်ဒါက့ၤလၢအဂ့ၤသၢပျၢၤဒုနီၤ, ပပှၤကညီလၢအအိၣ်ဘၣ်လၢ က့ၤခိၣ်ပှၢ်လၢ်ကျါ အတၢ်အခွဲးတၢ်ယာ်တအိၣ်ဘၣ်သ့ၣ်တဖၣ်နီၤ, ဟီၣ်ခိၣ်လံၤဟီၣ်ခိၣ်လဲတအိၣ်ဘၣ်သ့ၣ်တဖၣ်န့ၣ်နီၤ, မ့ၢ်တၢ်မုၢ်လၢ်လၢပဝဲဒၣ်ကညီဖိသ့ၣ်တဖၣ်လၢပအိၣ်လၢကစၢၢ်ခိၣ်ကလိကျါအဂီၢ်ဖးဒိၣ်ညါနီၤ. ပမ့ၢ်ကွၢ်က့ၤ People's အ party အတၢ်ဂုာ်ကျဲးစၢးဂ့ၤဒိၣ်မးကိးကပၤဒဲးလီၤ. ဘၣ်ဆၣ်သနာ်က့ ပှၤဟ့ၣ်အဝဲသ့ၣ်တၢ်ကမၣ် အိၣ်ထဲပှၤပဲာ်ဝံပဲာ်နါ ပအၢပၢာ်သီလၢ အဝဲသ့ၣ်အဲၣ်ဒိးမၤလီၤပှီၢ်တၢ်အဝဲန့ၣ် အဲၣ်ဒိးမၤလီၤပှီၢ်တၢ်အဝဲအံၤ နီၢ်ကီၢ်ကၢ်တၢ်မ့ၢ်တၢ်တီဃီန့ၣ် မ့ၢ်ဝဲဒၣ်အပျံၤဝဲဒၣ် People's အ party လၢအကဝဲဒၣ် အကကဲဘၣ်ဝဲ ပဒိၣ် ကပၢဘၣ်တၢ်လၢကီၢ်ကၠီၣ်တဲၣ်ပူၤ အဃိသတးန့ၣ် အဝဲဂုာ်ကျဲးစၢးဃုကျဲ ဘၣ်ဃးလၢပှၤဒိၣ်စိဒိၣ်ကမီၤသ့ၣ်တဖၣ်န့ၣ် ပျၢ်ထီၣ်တၢ်ကစီၣ်တပူၤ တနီၤနီၤ မၢပှၤကူၣ်ဘၣ်ကူၣ်သ့ဟဲတဲငါဝဲ တဲမျိုးလၢမျိုး ဒ်သိးလၢ ပှၤတဖုအ credit က down လီၤဒၣ်ဝဲနီၤ, အ power က down ဒၣ်ဝဲ ကလီၤဒၣ်ဝဲ နီၢ်ကီၢ်ကၢ်ဃီန့ၣ် ပှၤလၢအကဲခိၣ်ကဲနၢ်သ့ၣ်တဖၣ်လၢဂုာ်ကျဲးစၢးတၢ်လၢ တဒွးဘူးဒွးလဲ ဒီး တဒွး ပတဲယလဲၣ် ဟ့ၣ်လီၤအသးလၢမူဒါဒီး ထံဖိကီၢ်ဖိနာ်န့ၢ်အီၤအသိး အဝဲမၤဝဲဒၣ်လၢအဂ့ၤကတၢၢ်န့ၣ် တမ့ၢ်တၢ်ဘျုးတၢ်ဖှိၣ်လၢအနီၢ်ကစၢ်ဒၣ်ဝဲအဂီၢ်ဘၣ်, မ့ၢ်လၢပှၤတဝၢဒီးထံဖိကီၢ်ဖိအဂီၢ်တခီနီၤ. ပမ့ၢ်က့ၤဖးက့ၤထံကီၢ်တၢ်ဘျၢနီၤ ယဖးတဘျီယဖးတကတၢၢ်ဘၣ်. ပှၤ ဘၣ်ဃးလၢထံ အဝဲထဲလၢတၢ်ခွဲးတၢ်ယာ်တကပၤန့ၣ်မးန့ၣ် ဒီဒူၣ်ဒီထၢလံဖးတကဲတကီဘၣ်. ပှၤကွဲးတၢ်ဘျၢတခါအံၤ ကွဲးဖးသ့ ကွဲးဝဲဖးအါ, ဘၣ်ဆၣ်သနာ်က့နီၤ ပှၤလၢ အဝဲဖးညီနုၢ်မၤလိဝဲဒၣ်ထံကီၢ်အလီအံၤသ့ၣ်တဖၣ်န့ၣ်နီၤ ဖးဝဲတဒိၣ်တဆံးဒီး သ့ၣ်ညါဝဲအတၢ်ပညိၣ်ကွၢ်စိတထံၣ်ဃီဒီး ပဲာ်ထံနီၤဖးဝဲဘၣ်တထံၣ်ဃီန့ၣ်လီၤ. အတၢ်ပညိၣ်ကွၢ်စိ အတၢ်တိာ်ပာ် ထံကီၢ်တၢ်ဘျၢန့ၣ် စံးဝဲဒၣ်ကးဒိၣ်လီၤ. ဘၣ်ဆၣ်သနာ်က့ စံးဝဲဒၣ်ခးကဝီၤလီၤ. ဘၣ်ဆၣ်သနာ်က့ အတၢ်ကူၣ်ဒီးတၢ်စိတၢ်ကမီၤလၢအတၢ်ဘျၢဖီခိၣ်န့ၣ် ဘၣ်ထံးဝဲဒၣ် ပှၤတဝၢဖိ ပှၤကမျၢၢ်ဖိ ဒီးပှၤတၢ်ခွဲးတၢ်ယာ်အါတလၢ အဃိသတးန့ၣ် အတကွီၢ်ပူၤဆံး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 ဒူၣ်န့ၣ် အိၣ်ဒီဒူၣ်ဒီထၢ အဃိသတးန့ၣ် ပမၤတၢ်တမံၤဒီးကမၣ်ခံမံၤတကမၣ် အဝဲမ့ၢ်စ့ၢ်ကီးတၢ်ခွဲးတၢ်ယာ် မ့ၢ်ကဲထီၣ်သးလၢလၢပှဲၤပှဲၤဒုး အကဂ့ၤထီၣ်ဝဲဒၣ်ဖးဒိၣ်ညါန့ၣ်လီၤ. လၢကီၢ်ကၠီၣ်တဲၣ်အဂီၢ် ဒီးလၢပှၤလၢအအိၣ်လၢကီၢ်ကၠီၣ်တဲၣ်ပူၤ ခဲလၢာ်ခဲဆ့အဂီၢ်လီၤ. ပကတဲမး ပှၤယိၤဖိမ့ၢ်ဂ့ၤ, ပှၤကညီဖိမ့ၢ်ဂ့ၤ, ပှၤကီၢ်ကၠီၣ်တဲၣ်ဖိမ့ၢ်ဂ့ၤ, ပှၤတကီၢ်ကၠီၣ်တဲၣ်ဖိမ့ၢ်ဂ့ၤ, အဝဲန့ၣ်တၢ်ခွဲးတၢ်ယာ်န့ၣ် အပတီၢ်ကအိၣ်ဒီးဝဲတပတီၢ်ဒီးလၢ တၢ်န့ၢ်ဘျုးအဂီၢ်ဒီးတၢ်သဘျ့အဂီၢ်န့ၣ် ကအါထီၣ်ဝဲဒၣ်န့ၣ်လီၤ. စံးဘျုးဒီပုၢ်ဝဲၢ်ကိးဒံကိးဂၤဒဲး တလၢတကၠီဘၣ်နီၤ. မ်ထူလၢဒိၣ်ယွၤလၢတီ သံတသ့အိၣ်တဖျါဘၣ်တဂၤ တၢ်ထံၣ်တၢ်တီအယွၤကကဟုဘံၣ်ကယာ်ဘၢဒီပုၢ်ဝဲၢ်ကညီဖိကိးဂၤဒဲး ဒီးဒီပုၢ်ဝဲၢ်လၢဟ့ၣ်ဂံၢ်ဘါယၤ လၢတၢ်ကစီၣ်ဒီးတၢ်ပဲာ်ထံနီၤဖး အိၣ်ဆူၣ်အိၣ်ချ့ပူၤဒုၣ်ပူၤဒါ မၤန့ၢ်အီၣ်ကဲလဲၤထီၣ်လဲၤထီဆူတၢ်မၤနၢၤအဖီတၢၢ် ဆၢဂ့ၤသုလၢယသးဒီဖျၢၣ်ညါ ပှဲၤဒီးတၢ်ယူးယီၣ်ပာ်ကဲအါတၢ်ဘျုး.